လံာ်တၢမိၤၡ့ အခီၣ်ထံးတဘ့ၣ် အဆၢဒိၣ် 43, ဒီးတၢ်သၣ်ဝံၤလီၤဒိန့ၣ် အိၣ်ဝဲလၢကီၢ်ပူၤနးမးလီၤ. ဒီးတုၤအအီၣ်လၢာ်ကွံာ်ဘုဧိၤဟုဧိၤလၢ အဟဲက့ၤစိာ်လၢကီၢ်အဲၤကူပတူးအပူၤန့ၣ်ဒီး, တၢ်မၤအသးလၢအပၢ်စံးဘၣ်အီၤ, က့ၤပှ့ၤပတၢ်အီၣ်တၢ်အီတစဲးတက့ၢ်. ဒီးစီၤယူဒၤကတိၤတၢ်ဒီးအီၤ, ဒီးစံးဝဲဒၣ်, ပှၤတဂၤန့ၣ် အုၣ်အသးသပှၢ်သပှၢ်, ဒီးစံးဝဲဒၣ်, သုပုၢ်တဂၤန့ၣ် မ့ၢ်တအိၣ်ဘၣ်ဒီးသုဘၣ်ဒီး, သုတထံၣ်ဘၣ်ယမဲာ်ဘၣ်န့ၣ်လီၤ. နမ့ၢ်မၢပပုၢ်လဲၤဒီးပှၤဒီး, ပကလဲၤလီၤပှ့ၤနတၢ်အီၣ်လီၤ. ဒီးနမ့ၢ်တမၢလီၤဘၣ်အီၤဒီး, ပတလဲၤလီၤဘၣ်. အဂ့ၢ်ဒ်အံၤ, ပှၤတဂၤန့ၣ်စံးဘၣ်ပှၤ, သုပုၢ်မ့ၢ်တအိၣ်ဘၣ်ဒီးသုဘၣ်ဒီး, သုတထံၣ်ဘၣ်ယမဲာ်ဘၣ်. ဒီးစီၤအံၣ်စရ့လးစံးဝဲဒၣ်, သုစံးဘၣ်ပှၤတဂၤလၢ သုအိၣ်ဒံးဒီးသုပုၢ်တဂၤန့ၣ်, ဒီးမၤအၢမၤနးယၤန့ၣ် မ့ၢ်အဘၣ်မနုၤလဲၣ်. ဒီးစံးဝဲဒၣ်, ပှၤတဂၤန့ၣ်သံကွၢ်ပှၤလီၤတံၢ်လီၤဆဲးလၢပဂ့ၢ်ပကျိၤ, ဒီးလၢပဘူးပတံၢ်အဂ့ၢ်အကျိၤ, ဒီးစံးဝဲဒၣ်, သုပၢ်အိၣ်ဒံးစ့ၢ်ကီးဧါ, သုဒီပုၢ်ဝဲၢ်အိၣ်တဂၤဧါ. ဒီးဖဲဒၣ်တၢ်ကတိၤအသိးန့ၣ် ပစံးဆၢအီၤလီၤ. ကစံးဝဲ, မၢသုဒီပုၢ်ဝဲၢ်ဟဲက့ၤလီၤတက့ၢ်န့ၣ်, ပသ့ၣ်ညါသပှၢ်တၢၢ်ကသ့ဧါ. ဒီးစီၤယူဒၤစံးဘၣ်အပၢ်စီၤအံၣ်စရ့လးန့ၣ်, မၢဖိသၣ်ခွါတဂၤန့ၣ် လဲၤလီၤဒီးယၤတက့ၢ်. ဒီးပကဂဲၤဆၢထၢၣ်ဒီးလဲၤတၢ်, ဒီးမူဒံး, ဒီးတသံဘၣ်. ပှၤ, ဒီးနၤ, ဒီးပဖိဒံဖိသၣ်စ့ၢ်ကီးလီၤ. ဒီးယကအုၣ်ခီၣ်ယသးလၢအဂီၢ်, နကဘၣ်ဃုက့ၤအီၤလၢယစုပူၤလီၤ. ယမ့ၢ်တဟဲက့ၤစိာ်ဘၣ်ဆူနအိၣ်, ဒီးပာ်အီၤလၢနမဲာ်ညါဘၣ်ဒီး, မ်တၢ်ဒဲးဘးအိၣ်လၢယလိၤ လၢနမဲာ်ညါ ကိးမုၢ်နံၤမုၢ်နၤဒဲးတက့ၢ်. အဂ့ၢ်ဒ်အံၤ, ပမ့ၢ်တမၤယံာ်မၤနီၢ်တ့ၢ်ပသးဘၣ်ဒီး, ခဲကနံၣ်အံၤ ပကဟဲက့ၤကဒါက့ၤခံဘျီတဘျီလံလီၤ. ဒီးအပၢ်စီၤအံၣ်စရ့လးစံးဘၣ်အီၤ, မ့မ့ၢ်ဒ်န့ၣ်ဒီး, မၤတၢ်အံၤ ဟံးန့ၢ်ကီၢ်အတၤသၣ်ဝံၣ် လၢသုထၢၣ်ပူၤ, ဒီးလဲၤစိာ်န့ၢ်ပှၤတဂၤန့ၣ်လၢခိၣ်ဖး, သ့ၣ်စရံးအထုးတစဲး, ဒီးကနဲစီတစဲး, နီၣ်တြူာ်နကူးအဃ့, ဒီးသ့ၣ်လိာ်အထုး, သ့ၣ်အီၣ်ဘိတၣ်အသၣ်, ဒီးသ့ၣ်ဆှီၤက့ၤအသၣ်, ဒီးဟံးန့ၢ်စ့ခံစးလၢသုစုပူၤတက့ၢ်. ဒီးစ့လၢသုဟဲက့ၤစိာ်လၢသုထၢၣ်ပူၤန့ၣ် က့ၤစိာ်လၢသုစုပူၤတက့ၢ်. ဘၣ်တဘၣ်ပှၤကွၢ်ကပၤတၢ်လီၤ. ဒီးဟံးန့ၢ်သုပုၢ်, ဒီးဂဲၤဆၢထၢၣ်လဲၤကဒီးဆူပှၤတဂၤန့ၣ်အအိၣ်တက့ၢ်. ဒီးယွၤလၢအသ့တၢ်လၢာ်န့ၣ်, မ်အဟ့ၣ်သုလၢတၢ်သးကညီၤလၢပှၤတဂၤန့ၣ်အမဲာ်ညါ, ဒ်သိးအကပျၢ်သုဒီပုၢ်ဝဲၢ်အဂၤတဂၤဒီးစီၤဘံယၤမံးန့ၣ်တက့ၢ်. ဒီးယဖိမ့ၢ်ဟါမၢ်ကွံာ်လၢယၤဒီး ကဟါမၢ်ကွံာ်လၢယၤလီၤ. ဒီးပှၤတဖၣ်န့ၣ် ဟံးန့ၢ်ခိၣ်ဖးတမံၤန့ၣ်, ဒီးစ့ခံစး, ဒီးစီၤဘံယၤမံး, ဒီးဂဲၤဆၢထၢၣ်, ဒီးလဲၤလီၤဆူကီၢ်အဲၤကူပတူး, ဒီးဆၢထၢၣ်လၢစီၤယိၤသးအမဲာ်ညါလီၤ. ဒီးစီၤယိၤသးထံၣ်ဘၣ်စီၤဘံယၤမံးအိၣ်ဒီးအီၤ, ဒီးစံးဘၣ်ပှၤလၢအဟံၣ်ဖိအဖီခိၣ်တဂၤ, မၢပှၤတဖၣ်ဟဲဆူယအိၣ်, ဒီးမၤသံတၢ်, ဒီးကတဲာ်ကတီၤတၢ်တက့ၢ်. အဂ့ၢ်ဒ်အံၤ, ပှၤတဖၣ်န့ၣ် ကအီၣ်တၢ်ဒီးယၤဖဲမုၢ်ထူၣ်န့ၣ်လီၤ. ဒီးပှၤတဂၤန့ၣ် မၤဝဲဒ်စီၤယိၤသးမၤလိာ်ဝဲအသိး, ဒီးဆှၢထီၣ်ပှၤတဖၣ်ဆူစီၤယိၤသးအဟံၣ်ပူၤလီၤ. ဒီးမ့ၢ်ပှၤဆှၢထီၣ်အီၤဆူစီၤယိၤသးအဟံၣ်ပူၤဒီး, အဝဲသ့ၣ်တဖၣ်ပျံၤတၢ်, ဒီးစံးဝဲဒၣ်, တၢ်ဆှၢနုာ်ပှၤလၢ စ့လၢအအိၣ်က့ၤလၢပထၢၣ်ပူၤ လၢအခီၣ်ထံးတဘျီအဃိ, ဒ်သိးအကဃုအလီၢ်လၢပဖီခိၣ်, ဒီးထိၣ်လီၤတီၢ်အသးလၢပလိၤ, ဒီးဟံးန့ၢ်ပှၤလၢကုလၢပှၤ, ဒီးပကသ့ၣ်ယီၤတဖၣ်လီၤ. ဒီးသုဘူးအသးဆူ ပှၤလၢစီၤယိၤသးအပှၤဟံၣ်ဖိအဖီခိၣ်, ဒီးကတိၤတၢ်ဒီးအီၤလၢဟံၣ်အကျဲစၢၤ, ဒီးစံးဝဲဒၣ်, ကစၢ်ဧၢ, ပဟဲလီၤလၢအခီၣ်ထံးတစု, ဒ်သိးပကပှ့ၤတၢ်အီၣ်တၢ်အီတီတီလီၤ. ဒီးတုၤပဟဲလၢပမံအလီၢ်န့ၣ်ဒီး, တၢ်မၤအသးလၢပအိးထီၣ်ပထၢၣ်, ဒီးကွၢ်ကွၢ်, ပှၤအစ့အိၣ်ဝဲလၢအထၢၣ်ခိၣ်တဂၤအစ့လၢအထၢၣ်ခိၣ်, တဂၤအစ့လၢအထၢၣ်ခိၣ်, ပစ့ထံအလီၤတယၢၢ်အသိး, ဒီးပဟဲက့ၤစိာ်လၢပစုပူၤလီၤ. ဒီးပဟဲစိာ်လီၤစ့အဂၤလၢပစုပူၤ, ဒ်သိးပကပှ့ၤတၢ်အီၣ်တၢ်အီလီၤ. မ့ၢ်မတၤဒၢနုာ်ပစ့လၢပထၢၣ်ပူၤတဂၤလဲၣ်န့ၣ် ပတသ့ၣ်ညါဘၣ်. ဒီးစံးဝဲဒၣ်, မ်သုဘၣ်အမုာ်တက့ၢ်. ပျံၤတၢ်တဂ့ၤ. သုကစၢ်, ဒီးသုပၢ်အကစၢ်, ဟ့ၣ်သုလၢတၢ်ထူးတၢ်တီၤလၢသုထၢၣ်ပူၤလီၤ. သုစ့အိၣ်တ့ၢ်ဒီးယၤလီၤ. ဒီးဆှၢထီၣ်စီၤစိၤမံၤအိၣ်ဆူအအိၣ်လီၤ. ဒီးပှၤတဂၤန့ၣ် ဆှၢပှၤတဖၣ်ဆူစီၤယိၤသးအဟံၣ်ပူၤ, ဒီးဟ့ၣ်အီၤလၢထံ, ဒီးအဝဲသ့ၣ်သ့ကွံာ်အခီၣ်, ဒီးပှၤတဂၤန့ၣ် ဟ့ၣ်အကသံၣ်ယီၤတဖၣ်လၢအဆၣ်လီၤ. ဒီးအဝဲသ့ၣ်ကတဲာ်ကတီၤအခိၣ်ဖးန့ၣ် တုၤစီၤယိၤသးကဟဲလၢမုၢ်ထူၣ်လီၤ. အဂ့ၢ်ဒ်အံၤ, နၢ်ဟူဝဲလၢအကအီၣ်တၢ်ဖဲန့ၣ်လီၤ. ဒီးစီၤယိၤသးဟဲဆူအဟံၣ်, ဒီးအဝဲသ့ၣ်တဖၣ်ဟဲက့ၤစိာ်တၢ်ခိၣ်ဖးန့ၣ်လၢအအိၣ်လၢအစုပူၤ ဆူအအိၣ်လၢအဟံၣ်ပူၤ, ဒီးတီၤလီၤကဒွံကျိၤလၢအမဲာ်ညါလီၤ. ဒီးအဝဲဒၣ်သံကွၢ်အီၤလၢအအိၣ်မုာ်အဂ့ၢ်အကျိၤ, ဒီးစံးဝဲဒၣ်, သုပၢ်ပှၤသးပှၢ်တဂၤ လၢသုကတိၤတၢ်လၢအဂ့ၢ်န့ၣ် အိၣ်မုာ်စ့ၢ်ကီးဧါ, မ့ၢ်အမူဒံးစ့ၢ်ကီးဧါ. ဒီးစံးဆၢဝဲဒၣ်, နကုၢ်နပှၤပပၢ်တဂၤအိၣ်မုာ်ဝဲ, ဒီးမူဒံးလီၤ. ဒီးဆူးလီၤအခိၣ်, ဒီးသကူးလီၤအသးလၢအမဲာ်ညါလီၤ. ဒီးအဝဲဒၣ်ကျ့ထီၣ်မဲာ်, ဒီးထံၣ်ဘၣ်အပုၢ်အမိၢ်အဖိခွါစီၤဘံၣ်ယၤမံၣ်တဂၤ, ဒီးစံးဝဲဒၣ်, အဝဲတဂၤအံၤမ့ၢ်သုပုၢ်လၢသုစံးဘၣ်ယၤလၢအဂ့ၢ်အကျိၤစ့ၢ်ကီးဧါ. ဒီးစံးဝဲဒၣ်, မ်ယွၤသးကညီၤနၤတက့ၢ်, ယဖိခွါဧၢ. ဒီးစီၤယိၤသးမၤဝဲချ့ချ့လီၤ. အဂ့ၢ်ဒ်အံၤ, သးအိၣ်အပုၢ်, ဒီးဃုအလီၢ်ဖဲအကပျဲအမဲာ်ထံလီၤ, ဒီးလဲၤနုာ်လၢအဒၢးပူၤ, ဒီးအမဲာ်ထံလီၤဖဲန့ၣ်လီၤ. ဒီးပျၢ်မဲာ်, ဒီးဟးထီၣ်, ဒီးကိးအသး, ဒီးစံးဝဲဒၣ်, ပာ်လီၤတၢ်အီၣ်တက့ၢ်. ဒီးပှၤပာ်လီၤလၢအဂီၢ်တပူၤ, ဒီးလၢအဝဲသ့ၣ်တဖၣ်န့ၣ်အဂီၢ်တပူၤဒၣ်, ဒီးလၢပှၤအဲၤကူပတူးဖိလၢအအီၣ်တၢ်ဒီးအီၤအဂီၢ်တပူၤဒၣ်လီၤ. အဂ့ၢ်ဒ်အံၤ, ပှၤအဲၤကူပတူးဖိတအီၣ်ဘၣ်တၢ်ဒီးပှၤဧ့ၤဘြံၤဖိဘၣ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သးဘၣ်အၢလၢပှၤအဲၤကူပတူးဖိန့ၣ်လီၤ. ဒီးဒုးဆ့ၣ်နီၤအဝဲၢ်ကိတဂၤ ဒ်အဝဲၢ်ကိအလီၢ်အသိး, ဒီးအစံးတဂၤ ဒ်အစံးအလီၢ်အသိးလၢအမဲာ်ညါ, ဒီးပှၤတဖၣ်န့ၣ် ကွၢ်လိာ်အသးဒီးကမၢကမၣ်သကိးသကိးလီၤ. ဒီးဟံးန့ၢ်တၢ်ဟ့ၣ်နီၤလၢအမဲာ်ညါလၢအဝဲသ့ၣ်အဂီၢ်, ဒီးစီၤဘံၣ်ယၤမံၣ်အတၢ်ဟ့ၣ်နီၤန့ၣ် အါန့ၢ်ပှၤဂၤအတၢ်ယဲၢ်စးလီၤ. ဒီးအီတၢ်ဒီးအီဘျဲးအီတၢ်ဒီးအီၤလီၤ.